ကဲ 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 ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ် နီၢ်ကၠီဒံမုၣ်ဒံခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါသုန့ၣ်လီၤ. အဝဲန့ၣ် တနံၤညါအံၤ တဂီၤညါအံၤ တၢ်ကစီၣ်ဒီးမ့ၢ်တၢ်ကစီၣ်လၢအမုာ်လီၤ. တၢ်ကစီၣ်တၢတၢတခါ အဝဲ ပယီၤခးကမၣ်လိာ်သးလၢပံာ် ဒီးအသုးရ့ၣ်ခိၣ်သံဝဲဒၣ်တဂၤ တၢ်ဂ့ၢ်တၢ်ကျိၤ, တၢ်ခံခါတခါန့ၣ် အမတ အမတ အဝဲန့ၣ် အတပ်ခွဲမ့ၢ်နီၤ, အဝဲန့ၣ် သိလ့လ့အတပ်ခွဲ ကဘီယူၤခးကမၣ်လီၤဒီး ပကတဲလၢအသုးဒ့ဒီဒ့န့ၣ် သံလၢာ်ကွံာ်ဝဲဒၣ် တၢ်ဂ့ၢ်တၢ်ကျိၤ ဒီးခံခါတခါန့ၣ် ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်န့ၣ် အဝဲ ဝါဃံတဲဝဲဒၣ်လၢနိၣ်ဒ့န့ၣ် ချၢၣ်ဒ့န့ၣ် ပယီၤမၤန့ၢ်လံ, အဝဲန့ၣ် KNU KNLA မၤန့ၢ်လံ, အဝဲတၢ်ကစီၣ်န့ၣ်ဟးထီၣ်ဒ်န့ၣ်, ဒီးဆူမဲာ်ညါတခါန့ၣ် အဝဲ TNLA KIA အတၢ်ထံၣ်လိာ်အသးဒီးပယီၤန့ၣ် ဟးဂီၤကွံာ်ဝဲလံဒီး ဝါဃံအကစၢ်တဲဝဲဒ်န့ၣ်, ဒီးဆူမဲာ်ညါတခါန့ၣ် အဝဲကီၢ်ပယီၤသုးမုၢ်ဒိၣ်အမုၢ်နံၤမုၢ်ဝံၤန့ၣ်ဒီး ကီၢ်ပယီၤသ့ၣ်တဖၣ်န့ၣ် ကမၤဝဲဒၣ်လၢအစ့စဲးအဒိအမုၢ်လီၤန့ၣ် အဝဲ တၢ်ရဲၣ်တၢ်ကျဲၤအိၣ်ဝဲဒၣ်ဒ်န့ၣ်, ဒီးဆူမဲာ်ညါတခါန့ၣ် အဝဲတချုးလၢပှၤဒုးထီၣ်ဝဲဒၣ် စံတွ့ၣ်မၤအီၤ ဒီးကၠီဖၠူၣ်အဆၢကတီၢ်န့ၣ်ဒီး အမဲရကၤ အဝဲန့ၣ်န့ၣ် အသုးခိၣ်ဖးဒိၣ် ဟဲဝဲဒၣ်တုၤလၢ ဘင်္ဂလားဒေ့ရှ် တဂၤ အတၢ်ဂ့ၢ်တၢ်ကျိၤ ဒီးဆူမဲာ်ညါတခါန့ၣ် AA သ့ၣ်တဖၣ်န့ၣ် ဒ်တၢ်သိၣ်တၢ်သီတၢ်ဘျၢအသိးန့ၣ် မၤဝဲဒၣ်တ့ၢ်တ့ၢ်ဖျုဖျုန့ၣ်လီၤ. ဒီးဆူမဲာ်ညါတခါန့ၣ် အဝဲဘၣ်ထွဲဘၣ်ဃးဒီး ဘျံးတဝဲၢ်အတၢ်ဂ့ၢ် အသုးက့လွံၢ်လၢပယီၤကွဲးလီၤဝဲဒၣ်န့ၣ်လီၤ. ဒီးသုးက့လွံၢ်အပှၤခးဝဲဒၣ်ပယီၤအပှၤသံဝဲဒၣ်အဂၤ 20 အတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤလၢတနံၤညါအံၤန့ၣ်လီၤ. အဃိသတးဒီး မ်ကနၣ်သကိးတုၤလၢအကတၢၢ်တက့ၢ်. ဒီးဆူမဲာ်ညါတၢ်ကစီၣ်တခါန့ၣ် ပှၤကစၢၢ်ခိၣ်ကလိကျါသ့ၣ်တဖၣ် သးဟးဂီၤသိၣ်ဟးဂီၤဝဲဒၣ်လၢ Donald Trump ပ့းက့ၤဝဲဒၣ် RFA ဒီး အဝဲန့ၣ်န့ၣ် VOA အတၢ်ရဲၣ်တၢ်ကျဲၤအတၢ်ကစီၣ်န့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ အဟူထီသါလီၤ ဒီးအကတၢၢ်ထီၣ်ဝဲဒၣ်အါမးလၢတၢ်ကစီၣ်အပူၤန့ၣ်လီၤန့ၣ် အဝဲမ့ၢ်တၢ်တခါလၢ ပအဲၣ်ဒိးဒုးသ့ၣ်ညါ က့ၤပုၢ်ဝဲၢ်နီၢ်ကၠီ မိၢ်ပၢ်သရၣ်သမါ လၢအကနၣ်ဝဲဒၣ်ပှၤကညီတၢ်ကစီၣ်လိၤလိၤ လၢကညီစှီၤ ဒီးဟ့ၣ်ဂံၢ်ဘါယၤလၢ အဝဲန့ၣ်န့ၣ်ယတၢ် ယ channel အကိညါပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးပာ်ဖျါ ဒီးယအဲၣ်ဒိးဒုးနၢ်ဟူသုန့ၣ်လီၤ. အဝဲန့ၣ်တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media အပူၤ ကွဲးလီၤဒၣ်ဖဲလၢ 20 အသီအနံၤလံ. နာ်က့န့ၣ် တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဒ်အံၤ, ဖဲ 24 သီအနံၤ, ဖဲ 24 သီအနံၤမုၢ်ဂီၤခီ တနၣ်ရံၣ်အဆၢကတီၢ်န့ၣ် အဝဲလၢပံာ် ပံာ် မြို့နယ် မ့ၢ်နီၤ, ပံာ် ဒီးပံာ်ပီခီပၤဒုး ပှၤအိၣ်လၢပကိတဲသ့ၣ်တဖၣ်ဒုးသ့ၣ်ညါကိးဂၤဒဲးလီၤ. အဝဲန့ၣ်န့ၣ် ဖဲန့ၣ်အခါန့ၣ် PDF ပံာ် မြို့နယ် ဖဲန့ၣ်ဒီး လၢတၢ်လီၢ်အဂၤတတီၤန့ၣ် မြို့နယ် လၢအဂၤတတီၤန့ၣ် အဝဲ တၢ်လီၢ်ဖဲန့ၣ်န့ၣ် ပယီၤထိဝဲဒၣ်သုးကျိၤ ခီပညီန့ၣ် ခိးဝဲဒၣ်တၢ်ဘံၣ်တၢ်ဘၢ ဒီးအဝဲန့ၣ်န့ၣ် ပှၤလဲၤဟ့ၣ်ဝဲဒၣ်တၢ်ကစီၣ်တခီန့ၣ် ဟ့ၣ်ဝဲဒၣ်လၢ တၢ်လီၢ်ဖဲန့ၣ်န့ၣ် AA ဒီး PDF ဟဲမံလီၤန့ၣ် အဝဲဟ့ၣ်ဝဲဒၣ်တၢ်ကစီၣ်ဒ်န့ၣ်. ဘၣ်ဆၣ်ဒီး အဝဲန့ၣ်န့ၣ် ပယီၤခံဖုလၢာ်န့ၣ် ပကတဲလၢ တမၤလၢတၢ်ဆဲးကျၢဘၣ်ဒီး ပကတဲလၢ အဝဲန့ၣ်န့ၣ် ဖဲလၢမုၢ်နၤယိာ်တနၣ်ရံၣ်အဆၢကတီၢ်န့ၣ် အဝဲလဲၤဝဲဝဲဒၣ်ဒဲတဖျၢၣ်န့ၣ် လဲၤဝဲဝဲဒၣ်ဒီး အဝဲဘၣ်ဆၢဘၣ်တီၤလၢအသုးရ့ၣ်ခိၣ် ဒ်လဲၣ် စိသူၣ်တဂၤလဲၤမံဝဲဒၣ်ဖဲန့ၣ် မံဝဲဒၣ်အပှၤလီၤ. နာ်က့အီၤန့ၣ် ပှၤလဲၤကဝီၤဝဲဒၣ်ဒီး ခီပညီပှၤဟ့ၣ်ဝဲဒၣ်တၢ်ကစီၣ်န့ၣ် လီၤတံၢ်လီၤဆဲးလဲၣ် အဝဲန့ၣ်န့ၣ် မ့ၢ်ဝဲဒၣ် PDF ဒီး AA ဟဲမံလီၤ ကဟဲခးသုလီၤန့ၣ် အဝဲဟ့ၣ်ဝဲဒၣ်တၢ်ကစီၣ်ဒ်န့ၣ် အဃိသတးဒီး အဝဲသ့ၣ်တဖၣ်န့ၣ် လဲၤကစီၤခးဝဲဒၣ်, လဲၤကစီၤခးဝဲဒီးမ့ၢ်တၢ်ဘၣ်သးဒ်လဲၣ်ဒုး တသ့ၣ်ညါဘၣ်မ့ၢ်နီၤ. အဝဲန့ၣ်န့ၣ် လဲၤကစီၤခးဝဲဒၣ်ဒီး အဝဲ ဒဲဒၣ်န့ၣ် ပှၤမံလၢဒဲအိၣ်ဒုး နလဲၤခးအီၤဒုး ပှၤခိးက့မုၢ်အိၣ်နာ်က့ဒုး နခးဃုာ်အီၤဒုး ကဘျံးဝဲန့ၣ် လၢအခးဃုာ်ဝဲဒၣ်န့ၣ် အဃိသတးန့ၣ်ဒီး အသုးရ့ၣ်ခိၣ်န့ၣ် သံကွံာ်ဝဲဒၣ်ဖဲန့ၣ် တဘျီဃီလီၤန့ၣ် အဝဲတၢ်ကစီၣ်ပှၤတဲဘၣ်ဒၣ် ခေတ်သစ် Media တၢ်ကစီၣ်န့ၣ်လီၤ. ပှၤတဲဘၣ်တၢ်ကစီၣ်န့ၣ်မ့ၢ်ဒၣ် သဝီဖိလၢအအိၣ်ဘူးဝဲဒၣ်ဖဲန့ၣ်တဂၤန့ၣ်လီၤ. ဒီးအစံးဝဲဒၣ်လၢပယီၤသုးခိၣ်လၢအသံတဂၤန့ၣ် တမ့ၢ်ဝဲဒၣ်ပှၤထူလံၤဖိဖဲန့ၣ်ဘၣ်, မ့ၢ်ဒၣ်ပှၤသုးတမှံၤလၢအဟဲဟံးမူဟံးဒါ ဒီးအဝဲန့ၣ်န့ၣ် လီၤဘၣ်ဝဲဒၣ် မူဒါဖဲန့ၣ်လီၤ. ဒီးခဲအံၤန့ၣ် တၢ်ကဘီယူၤလွဲၢ်ကဒီးတဘ့ၣ်လံ ဝၤထွဲလွဲၢ်တဘ့ၣ် မ့ၢ်ကလဲၤခးတၢ်ဖဲလဲၣ်သ့ၣ်ညါဘၣ်. အဝဲန့ၣ်တၢ်လၢယအဲၣ်ဒိးတဲအီၤမ့ၢ်နီၤ. အဃိသတးန့ၣ်ဒီး အဝဲတုၤလၢအခးသံဘၣ်ဒၣ်သုးခိၣ်တဂၤန့ၣ်ဝံၤဒီး အဝဲန့ၣ်ပကတဲပှၤသူၣ်ဘီၣ်သးစၢ်လၢအအိၣ်ဖဲန့ၣ်သ့ၣ်တဖၣ်န့ၣ် အဝဲသုးခိၣ်ပယီၤအသုးခိၣ်အပျဲၢ်သ့ၣ်တဖၣ်န့ၣ် ပှၤဖီၣ်အီၤ ဟ့ၣ်ခီပညီန့ၣ် ပယီၤသုးခိၣ်အပျဲၢ်သ့ၣ်တဖၣ်န့ၣ် အဖီၣ်ဝဲဒၣ်ဒူဖိသဝီဖိပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်အါမး, ဒီးတုၤလၢအဖီၣ်ဝဲဒၣ်ဝံၤန့ၣ် အဝဲတုၤလၢခဲအံၤန့ၣ် တၢ်ကစီၣ်သ့ၣ်တဖၣ်န့ၣ် အဝဲ ခီပညီတၢ်ဆဲးကျိးဆဲးကျိးဒီးပှၤလၢပှၤဖီၣ်သ့ၣ်တဖၣ်န့ၣ် တန့ၢ်လၢၤနီတပူၤဘၣ်. ခီဖျိလၢအဝဲတဲဒၣ်လၢခီပညီန့ၣ် ပှၤသ့ၣ်တဖၣ်န့ၣ် အီၣ်လိာ်အတၢ်ကိၢ်ဒီး ရၢၢ်ခၢၣ်ဒီး PDF အဃိသတးန့ၣ် အဝဲလဲၤဆှၢကမၣ်တၢ်ကစီၣ်, နီၢ်ခီလဲၤဆှၢကမၣ်တၢ်ကစီၣ်ဒီး အဝဲလဲၤခးက့ၤလၢအသုးခိၣ် ဒီးသံဝဲန့ၣ်လီၤ. နီၢ်နီၢ်ဟီန့ၣ် ယဆိကမိၣ်သးအဝဲန့ၣ်န့ၣ် ဒ်သိးပှၤကွဲးတၢ်ပီန့ၣ် ပယီၤန့ၣ် ကဘၣ်ဟးဝဲဒၣ်ခံဖု, ခံဖုဃီန့ၣ် အဝဲဒီးအိၣ်ဘူးတၢ်မဲာ်ညါန့ၣ်ဒီး တဆဲးကျိးဆဲးကျိးဘၣ်အဃိသတးဒီး အဝဲန့ၣ်န့ၣ် ခီပညီတဆဲးကျိးဆဲးကျိးဘၣ်အဃိသတးဒီး အဝဲဆှၢဝဲဒၣ်တၢ်ကစီၣ်လၢ ရၢၢ်ခၢၣ်ဒီး AA ဒီး PDF န့ၣ် နုာ်လီၤတၢ်လီၢ်ဖဲန့ၣ်လံန့ၣ် ကမံဝဲဒၣ်ဖဲန့ၣ်လီၤ. ဘၣ်ဆၣ်ဒီးအဝဲန့ၣ် ပယီၤသုးကျိၤလၢဟးတဖျၢၣ်န့ၣ် အီၣ်ကမံဖဲန့ၣ်လီၤ. အဃိသတးန့ၣ် အဝဲက့ၤရဲၣ်ကျဲၤဝဲဒၣ်ဒီးက့ၤခးဘၣ်က့ၤအသုးခိၣ်လၢအအိၣ်လၢတၢ်လီၢ်ခံတဂၤဃီဒီး အဝဲန့ၣ်ဟီန့ၣ် ကွဲးဒၣ်လၢသုးခိၣ်တဂၤန့ၣ်န့ၣ် အဝဲသံဖဲန့ၣ်တဘျီဃီလီၤ. ဒီးသံဖဲန့ၣ်တဘျီဃီလီၤန့ၣ် နာ်က့ဟီန့ၣ် အဝဲ မ့ၢ်အပှၤသံပှ့ၤဂၤပှ့ၤဂၤမတၤတဂၤမးတသ့ၣ်ညါဘၣ်. နာ်က့ဟီန့ၣ် မ့ၢ်အသုးခိၣ်ဂၤန့ၣ် တၢ်သုးခိၣ်သုးနၢ်ကတုၤလၢအဟးမၤဘျီဒီးအသံလီၤ. အမ့ၢ်တသံဘၣ်ဒီးအကဖျိအီၤလၢသဝီဖိအကျါဒီး အကဘၣ်ပာ်ဃုာ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၢ်သု, ဒီးအဝဲန့ၣ်န့ၣ် တၢ်မၤသးဒီးပယီၤန့ၣ်အိၣ်တဘျီခံဘျီလံ. လၢအပူၤကွံာ်နာ်က့ဒ်သိးသုးက့ယဲၢ်န့ၣ် လၢပမုၢ်ဂၢ်ဖါတံၢ်အစိၤခးပယီၤဒီး လဲၤအိၣ်ဘၣ်လၢပယီၤခံဒူၣ်အဘၢၣ်စၢၤဒီး ခးဝဲဒၣ်လၢမုၢ်ပၢ်တထံၣ်လၢပၢ်တထံၣ်ဂဲၤထၢၣ်ကံန့ၣ် ပယီၤခးသုဒၣ်ဒီမုၢ်ထူၣ် ကန့ၣ်အိၣ်မ့ၢ်နီၤ. တဘျီတခီၣ်န့ၣ် တၢ်ကဲထီၣ်သ့ အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးတဲဖျါထီၣ်တခါ, ဒီးဆူမဲာ်ညါတခါန့ၣ် အဝဲတၢ်တခါအံၤဟီဒီး နာ်က့န့ၣ် ပယီၤ Telegram တခါန့ၣ်အပူၤန့ၣ် မ့ၢ်ကွဲးလီၤဝဲဒၣ်န့ၣ် အါတက့ၢ်လၢအထူၣ်လိၤ ဒီးကွဲးလီၤဒီးသ့ၣ်ညါဒီးတၢ်ဂ့ၢ်တၢ်ကျိၤ ဒီးပှၤတၢ်မနုၤအါတက့ၢ်ခဲလၢာ်လီၤ. အဝဲကွဲးဒၣ်လၢအမတမ့ၢ်နီၤ, အမတအဝဲန့ၣ်န့ၣ် အသုးရ့ၣ်အမ့ၢ်သုးကျိၤဧါဒုးသ့ၣ်ညါဘၣ်. ကွဲးဒၣ်လၢအဝဲန့ၣ် သိလ့လ့န့ၣ် အိၣ်တၢ်လီၢ်ဖဲန့ၣ်န့ၣ် အတၢ်ခွဲးတခွဲး ခီပညီသုးဒ့တဒ့န့ၣ်, အသုးဒ့တဒ့န့ၣ် ဂုၤက့ၤအခံဒီး ဂုၤက့ၤအခံဝဲဒီး အဝဲတဒုးသ့ၣ်ညါဝဲဒၣ် ပှၤလၢတၢ်ဖီခိၣ်သ့ၣ်တဖၣ်ဘၣ်. နာ်က့န့ၣ်တဲဒၣ်လၢ ခီပညီန့ၣ် တၢ်လီၢ်ဖဲန့ၣ်န့ၣ် AA ဒီး PDF အိၣ်တၢ်လီၢ်လီၤန့ၣ် အဝဲနဲၣ်လီၤဝဲဒၣ်ဒ်န့ၣ်. နာ်က့ဒီးတုၤလၢကဘီယူၤလဲၤလံဘျီန့ၣ် အဝဲသ့ၣ်တဖၣ်န့ၣ် ဂုၤက့ၤအခံ, ဂုၤက့ၤအခံဒီး ကဘီယူၤခီန့ၣ် တတ့ၢ်လီၤတၢ်လၢအဝဲန့ၣ် ပယီၤအသုးဒ့တဒ့န့ၣ်အိၣ်တၢ်လီၢ်ဘၣ်. တ့ၢ်လီၤဝဲလၢတၢ်ကပၤတကဲး. ဒီးအဝဲန့ၣ်ခီန့ၣ်န့ၣ် အဝဲပယီၤ Telegram ကွဲးဒၣ်ဝဲဒၣ်လၢ တ့ၢ်လီၤဝဲဒၣ်တီတီဒီးဘၣ်လိာ်ဝဲဒၣ်လၢအဝဲန့ၣ်န့ၣ် အပှၤ ခီပညီန့ၣ် အပှၤ ဟဲက့ၤဂုၤအခံတၢ်လီၢ်မး, ဟဲက့ၤဂုၤအခံတၢ်လီၢ်အဃိသတးန့ၣ်ဒီး အဝဲန့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်လၢ အန့ၣ်ခီန့ၣ် အကစၢ်ပှၤကွဲးလီၤမး တမ့ၢ်လၢတၢ်ကစီၣ်လၢအဂုၤအဂၤသ့ၣ်တဖၣ်ဟးထီၣ်ဒံးဘၣ်. ဒီးအဝဲန့ၣ် အကစၢ်ကွဲးလၢ Telegram ပူၤလီၤ. ဒီးအဝဲန့ၣ်န့ၣ် တဲဝဲဒၣ်လၢတၢ်သံဝဲဒၣ်လၢာ်ခဲလၢာ်ဃၣ်ဃၣ်လီၤ. ဒီးအဃိသတးန့ၣ်န့ၣ် ပှၤလၢကဘၣ်ဟံးမူဟံးဒါခီန့ၣ် မ့ၢ်ဒၣ်မတၤလဲၣ်န့ၣ် မ့ၢ်ဒၣ် ဒ်သိးအမတ အယ့မူမ့ၢ်နီၤ ပကတဲလၢသုးရ့ၣ်ခိၣ် ဒီးအဝဲန့ၣ်အမူဒါအိၣ်စ့ၢ်ကီးလီၤ. ဘၣ်မနုၤဃိလဲၣ်န့ၣ် တၢ်ကလုၢ်တလီၤလၢကဘၣ်ဂုၤအခံဘၣ်ဒီး အဝဲဂုၤအခံ, ဂုၤအခံအမဲာ်ညါန့ၣ် ဘၣ်မနုၤဃိလၢအဝဲတဒုးသ့ၣ်ညါဝဲဒၣ် ပှၤဘၣ်မူဘၣ်ဒါ တဒုးသ့ၣ်ညါဒၣ်ပှၤခးပယီၤ, တဒုးသ့ၣ်ညါဝဲဒၣ် ပှၤလဲၤခးလၢကဘီယူၤသ့ၣ်တဖၣ်လဲၣ်န့ၣ် အဝဲမ့ၢ်တၢ်တခါလၢအလီၤဆိကမိၣ်လီၤ. အဃိသတးန့ၣ်ဒီး တုၤလၢနပှၤဟီဒီးဂုၤလၢအခံလံ, ဟဲက့ၤအီၤဒီးပှၤခးကမၣ်အီၤဒီး အဝဲဒၣ်တၢ်လီၤဖျဲးလီၤဟိန့ၣ်အိၣ်လီၤ. အဃိသတးန့ၣ်ဒီး ပယီၤ ခီဒီးအကစၢ်ကွဲးဒၣ်လၢအဝဲန့ၣ်န့ၣ် မ့ၢ်ဒၣ်တၢ်လၢ တၢ်ဂ့ၢ်ကီဖးဒိၣ်တခါမ့ၢ်နီၤ. ဒီးဒ်န့ၣ်အသိးကွဲးစ့ၢ်ကီးဒၣ်ဆူမဲာ်ညါတခါ, ပယီၤန့ၣ် ဖဲလၢဝ့ၢ်ပှၤက့ၤလီၤ ပယီၤသုးကျိၤက့ၤလီၤမဟါကိၣ်လၢဝ့ၢ်တကိးန့ၣ် ပှၤမၤလၤကပီၤဝဲဒၣ်လၢ ခီပညီန့ၣ် တီၣ်ခါအီၣ်ပွဲမ့ၢ်နီၤ, လၢ MNDAA ဒီးအဝဲ TNLA ဦးဆောင်ဝဲဒၣ်တၢ်ဒုးတၢ်ယၤအဂီၢ်န့ၣ် အဝဲတဲဒၣ်လၢမၤဝဲဒၣ် ကံကံကဲးကဲးလီၤ. ဘၣ်ဆၣ်သနာ်က့ဟီန့ၣ် တီၣ်ခါတၢ်လီၢ်န့ၣ် န့ၢ်က့ၤဒၣ်တနီၤလီၤ. တန့ၢ်ဝဲဒၣ်ခဲလၢာ်ခဲဆ့ဒံးဘၣ်. အဃိသတးန့ၣ် မ့ၢ်တၢ်တခါလၢအဝဲကကဒဲကဒဲဝံၤဖးလိာ်အသး, မ့ၢ်တၢ်တခါလၢအလီၤမ့ၢ်ဆှးဒိၣ်မး, ဒီးမ့ၢ်တၢ်တခါလၢအဝဲန့ၣ်န့ၣ် အလံၣ်အီၣ်လီအီၣ်ထံဖိကီၢ်ဖိလီၤန့ၣ် အဝဲကွဲးဝဲဒၣ်ဒ်န့ၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ကွဲးလီၤစ့ၢ်ကီးဝဲဒၣ်ဆူမဲာ်ညါတခါ, အခီပညီန့ၣ် ဒ်သိးအဝဲန့ၣ်လီၤဆီဒၣ်လၢ ဒ်သိးအဝဲန့ၣ်န့ၣ် ဒ်သိးကၠီၤစှၤမ့ၢ်ဂ့ၤ, မဲဝ့ၤမ့ၢ်ဂ့ၤ, ဒီးစနိခွံမ့ၢ်ဂ့ၤ, ဒီးဒ်သိးလၢအဝဲန့ၣ်န့ၣ် ပကတဲလၢ ကိးသဲးမ့ၢ်ဂ့ၤ, ပှၤသ့ၣ်တဖၣ်န့ၣ် အဝဲလံၣ်အီၣ်လီအီၣ်ဝဲဒၣ်ကမျၢၢ်သ့ၣ်တဖၣ်လၢခီပညီသးမၤန့ၢ်တၢ်လီၢ်ဒ်လဲၣ်ဒ်လဲၣ်ဒ်လဲၣ်, တဘျီတခီၣ်န့ၣ်ဟံးန့ၢ်တၢ်ဂီၤလီၢ်လံၤ အဝဲသ့ၣ်တဖၣ်န့ၣ် ပယီၤကစၢ်လီၢ်ဘံၣ်ကဒဲကဒဲလီၤ. အဝဲသ့ၣ်တဖၣ်န့ၣ် အ့ၣ်လိာ်တိၢ်နါသးလၢတၢ်ဂ့ၢ်ဝဲန့ၣ် အါမးန့ၣ်လီၤန့ၣ် အဝဲ ပကထံၣ်ဘၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢ ပအဲၣ်ဒိးဒုးသ့ၣ်ညါဒီးပအဲၣ်ဒိးဒုးနၢ်ဟူဘၣ်ပုၢ်ဝဲၢ်န့ၣ်လီၤ. ဒီးဆူညါတခါ အဝဲန့ၣ်ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤ လၢအဝဲဘၣ်ဃးဒီးဘၣ်ထွဲဘၣ်ဃးဒီး သုးက့နွံအတၢ်ဂ့ၢ် နအံၤတဟါန့ၣ်န့ၣ် ပယီၤကွဲးလၢ Telegram ပူၤလီၤ. မ့ၢ်တုၤလဲၣ်တမ့ၢ်တုၤလဲၣ် နာ်က့န့ၣ် အါတက့ၢ်လၢအမၤလီၤ. နာ်က့န့ၣ် အဝဲကွဲးဝဲဒၣ်ဒ်လဲၣ်န့ၣ် တနံၤညါအံၤန့ၣ် ခီဖျိလၢအဝဲန့ၣ်န့ၣ် သုးက့နွံအပှၤသ့ၣ်တဖၣ်န့ၣ် လဲၤမၤန့ၢ်ဝဲဒၣ်ချၢၣ်ဒ့လံန့ၣ် အဝဲကွဲးလီၤဝဲဒၣ်တၢ်ကစီၣ်ပူၤန့ၣ်လီၤ. ဒီးယထံၣ်လၢပှၤကွဲးလီၤဝဲဒၣ် လၢတနီၤနီၤကွဲးလီၤဝဲဒၣ်လၢ တၢ်ကစီၣ်ပူၤဒုးအိၣ် ဒီးတနီၤနီၤကွဲးလီၤလၢ Facebook ပူၤ ကွဲးလီၤလိာ်ကွဲးယါန့ၣ်ဒုးအိၣ်မး. ဘၣ်ဆၣ်သနာ်က့န့ၣ် တလီၤတံၢ်လီၤဆဲးဒ်လဲၣ်ဒ်လဲၣ်ဘၣ်ဒုး ပကယါတဘၣ်ဘၣ်. ဘၣ်ဆၣ်နာ်က့န့ၣ် မ့မ့ၢ်လၢပယီၤလၢ အကွဲးလၢ Telegram ပူၤဒုးကွဲးဒၣ်လၢအတၢ်လီၤလံမးနီၤ. စံးဝဲဒၣ်လၢ ခီပညီန့ၣ် သုးက့နွံဒီးအဝဲန့ၣ်န့ၣ် အသုးဝဲၤလီၢ်ခိၣ်သ့ၣ်မ့ၢ်ဂ့ၤ, ဒီး KNU KNLA အဝဲၤလီၢ်ခိၣ်သ့ၣ်မ့ၢ်ဂ့ၤန့ၣ် သးဃ့ထီၣ်ဝဲဒၣ်တၢ်ကလုၢ်န့ၣ် ဖးယံာ်လံလၢပှၤကဘၣ်ရှဲဘၣ်လ့ကွံာ်အီၤ. ဘၣ်ဆၣ်သနာ်က့န့ၣ် ပှၤလၢတၢ်ဖီခိၣ်သ့ၣ်တဖၣ်န့ၣ် မၤဝဲဒၣ် ဘၣ်ဘၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် တုၤလၢအဝဲန့ၣ် KNLA ဒီး KNU န့ၣ် တၢ်ရဲၣ်တၢ်ကျဲၤအိၣ်လီၤတံၢ်လီၤဆဲးလၢအဝဲန့ၣ် ကရှဲပျီကွံာ်ဝဲဒၣ်ဘၣ်ဃးလၢ နိၣ်ဒ့ယၤမ့ၢ် တၢ်မနုၤ ကယဲၢ်မ့ၢ်သုးက့နွံပယီၤအသုးလၢအအိၣ်ဝဲထံဆၢကီၢ်ဆၢသ့ၣ်တဖၣ် ခဲလၢာ်ခဲဆ့န့ၣ် ကရှဲပျီကွံာ်ဝဲဒၣ်ခဲလၢာ်လီၤန့ၣ် သ့ၣ်ညါပာ်တၢ်ရဲၣ်တၢ်ကျဲၤလံ. ဘၣ်ဆၣ်သနာ်က့ပှၤလၢတၢ်ဖီခိၣ်န့ၣ် တမၤထွဲတခါလီၤဝဲဒၣ်ကဘီယူၤဘၣ်အဃိသတးန့ၣ် တုၤလၢအဝဲန့ၣ်န့ၣ် ပှၤမၤန့ၢ်တဘျီဃီ တုၤလၢပှၤစး KNLA စးအီၤတဘျီဃီန့ၣ် အဝဲလိၤတၢၤဝံၤဝီၤ ဘၣ်ဆၣ်သနာ်က့ လိၤက့ၤတၢ်ခံတချုးလၢၤဘၣ်န့ၣ် အဝဲတဲဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢတၢ်ကစီၣ်တခီန့ၣ် ပထိးအီၤခံပာ်လၢာ် ဖဲလၢအဝဲန့ၣ်န့ၣ် DVB ဟီန့ၣ် ကွဲးလီၤဒၣ်လၢ တၢ်ကစီၣ်န့ၣ် ထဲလီၤအဝဲန့ၣ် နိၣ်ဒ့တၢ်ဂ့ၢ်န့ၣ် ပယီၤန့ၣ်တ့ၢ်လီၤဝဲဒၣ် ပိာ် 500 ဘိန့ၣ် 15 ဖျၢၣ် 16 ဖျၢၣ်ညါ, ဒီး jet fighter န့ၣ် ခးတၢ်ဒီဒူၣ် ဝၤထွဲန့ၣ် ခးတၢ်ဒီဒူၣ်လီၤ. ဘၣ်ဆၣ်သနာ်က့န့ၣ် မ့ၢ်လၢပယီၤ Telegram န့ၣ် စံးဝဲဒၣ်လၢ တညီလၢၤဘၣ် စဲၤခံလံန့ၣ် အဝဲကွဲးလီၤစ့ၢ်ကီးဝဲဒၣ်န့ၣ်လီၤ. ဒီးနီၢ်နီၢ်ဟီဒီး အဝဲကွဲးဒၣ်လၢ ချၢၣ်ဒ့အစခါန့ၣ် တုၤက့ၤဝဲဒၣ်လၢ KNLA အစုပူၤလံန့ၣ် အဝဲကွဲးလီၤစ့ၢ်ကီးဝဲဒၣ်လီၤ. ဒီးဒ်န့ၣ်အသိးန့ၣ် ပမ့ၢ်ကွၢ်ကဒီးက့ၤလၢအဝဲသ့ၣ်တဖၣ်အတၢ်ကွဲးလီၤဒ်န့ၣ်အဖီခိၣ်န့ၣ် ခီပညီန့ၣ် ပမ့ၢ်ကွၢ်ကဒီးက့ၤလၢတၢ်ကွဲးလီၤဒ်န့ၣ်အဖီခိၣ်န့ၣ် စံးစ့ၢ်ကီးဒၣ်ကွဲးဒၣ်ဆူမဲာ်ညါန့ၣ်လဲၣ်န့ၣ် ခီပညီန့ၣ် တၢ်လီၢ်ဒ်သိးသုးက့နွံန့ၣ် လၢအပူၤကွံာ်န့ၣ် ဒ်သိးအဝဲန့ၣ် တၢ်မဒီၣ်သ့ၣ်တဖၣ် ဒ်သိးပယီၤသုးသ့ၣ်တဖၣ်န့ၣ် ကန့ၢ်ဘၣ်ဝဲဒၣ်တၢ်လီၢ်တတီၤတတီၤန့ၣ် ပှၤကဘၣ်သံ ပှၤကဘၣ်စုတိာ်ခီၣ်တိာ်ဒီး ပှၤမ့ၢ်တထံၣ်နါတနၢလၢၤ ပှၤကပာ်ကမဲ ပှၤဖိပှၤမါဒီးပှၤ စၢၤလီၤတိာ်ဝဲဒၣ်ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့န့ၣ် လၢဆၢကတီၢ်ခဲအံၤန့ၣ် ပှၤ ခီပညီန့ၣ် ပှၤမၤန့ၢ်က့ၤဝဲတတီၤဝံၤတတီၤ တတီၤဝံၤတတီၤ အဃိသတးဒီးကဲထီၣ်ဝဲဒၣ် တၢ်လီၢ်သးဘၣ်ဒိဒိၣ်မးန့ၣ်လီၤန့ၣ် အဝဲကွဲးလီၤစ့ၢ်ကီးဝဲဒၣ်န့ၣ်လီၤ. ဒီးလၢဒ်န့ၣ်အသိးန့ၣ် တမ့ၢ်လၢဒ်န့ၣ်အကွဲးဝဲဒၣ်သုးက့နွံအဂ့ၢ်န့ၣ် တကးဒံးဘၣ်န့ၣ် အဝဲပာ်ဒ့ၣ်ပာ်ကမၣ်စ့ၢ်ကီးဒီး BGF လၢ KNA အသ့ၣ်တဖၣ်လၢစံးဝဲဒၣ်လၢ ပှၤသ့ၣ်တဖၣ်န့ၣ် မ့ၢ်ပှၤမၤသကိးဒီး KNU ဒီးမ့ၢ်ပှၤအီၣ်လိာ်အတၢ်ကိၢ် ဒီးမ့ၢ်ပှၤမၤစၢၤလိာ်အသးလၢ တၢ်စုကဝဲၤအကလုာ်ကလုာ်န့ၣ်လီၤန့ၣ် အဝဲကွဲးအါထီၣ်ဒီးကွဲးထီၣ်ဖျါထီၣ်ဃုာ်စ့ၢ်ကီးန့ၣ်လီၤ. နာ်က့ဟီဒုးမ့ၢ်ထဲလဲၣ်တမ့ၢ်ထဲလဲၣ်ဒုး ပတသ့ၣ်ညါဘၣ် ပှၤသူၣ်က့သးပှၢ်ရဲၣ်တၢ်ကျဲၤတၢ်ဟီဒုး ပတယါတဘၣ်ဘၣ်. နာ်က့ဟီဒုး မၤစၢၤပျၢ်လဲၣ် မ့ၢ်မၤစၢၤဝဲဒုး အလီၢ်ခံကလဲၤအဖးဒိၣ်သနီတခါ. ဒီးဒ်န့ၣ်အသိးန့ၣ် စံးဝဲဒၣ်လၢပှၤဖီၣ်န့ၢ်စ့ၢ်ကီးဝဲဒၣ်တၢ်စုကဝဲၤ လၢပှၤဆှၢဝဲဒၣ်ဆူအဝဲန့ၣ်ပကိတဲာ်န့ၣ် ကျိအခိၣ် 30 ဘျဲၣ်ဒီးကျိချံသ့ၣ်တဖၣ်န့ၣ် ခီဖျိလၢ BGF သ့ၣ်တဖၣ်န့ၣ် အဝဲန့ၣ်န့ၣ် အတၢ်ရဲၣ်တၢ်ကျဲၤဒီးအတၢ်ဆှၢခူသူၣ်န့ၢ်ဝဲဒၣ် PDF ကျိသ့ၣ်တဖၣ်ဆူအဝဲန့ၣ်န့ၣ် ပကတဲလၢ ဆှၢဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်ဆူ အဝဲန့ၣ် ပကတဲလၢပကိတဲာ် ဒ်သိးလၢပံာ်ပီခီသ့ၣ်တဖၣ်န့ၣ် အဃိသတးန့ၣ်ဒီး အဝဲန့ၣ်မၤသကိးတၢ်ခဲလၢာ်လီၤန့ၣ် အဝဲပာ်ဒ့ၣ်ပာ်ကမၣ်အါထီၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးကွဲးဒၣ်ဆူမဲာ်ညါတခါ ကွဲးစ့ၢ်ကီးဒၣ်လၢပယီၤ Telegram လီၤ. ကွဲးဝဲဒၣ်လၢခဲအံၤန့ၣ် KNA ဘၣ်ဃးလၢ BGF န့ၣ် အဝဲတဲဝဲဒၣ်လၢကမၤပတုာ်ကွံာ်ဝဲဒၣ် တၢ် ပကတဲလၢကမၤပတုာ်ကွံာ်ဝဲဒၣ် တၢ်အီၣ်လါ စံးဘီယံလီၤ. ဘၣ်ဆၣ်သနာ်က့န့ၣ် ခဲအံၤန့ၣ် အဝဲသ့ၣ်တဖၣ်န့ၣ် ဟူးဂဲၤဝဲအဖၢ ဒီးအပှၤသ့ၣ်တဖၣ်န့ၣ် အဝဲန့ၣ်န့ၣ် လဲၤတၢ်အဖၢလီၤမး. အဝဲအပှၤသ့ၣ်တဖၣ်န့ၣ် လဲၤတၢ်အဖၢလီၤ ဒီးအပှၤသ့ၣ်တဖၣ်န့ၣ် ပကတဲလၢ အပှၤသ့ၣ်တဖၣ်န့ၣ် အဝဲမၤဆဲးမၤဒ်တၢ် ပှၤကအိၣ်ဒ်တကလီၤဘျဲၣ် တကလီၤယဲၢ်ကလး ကွဲးလၢဟီဒုးကွဲးပူၤဝဲလီၤ. အဝဲတဲဒၣ်လၢပှၤရၢဒံးဝဲဒၣ် business န့ၣ် ကအိၣ်ဝဲဒၣ်ပှၤတကလီၤအဘျဲၣ်ဒ်လီၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ပာ်ဖျါထီၣ်စ့ၢ်ကီးဝဲဒၣ်လီၤ. အဃိသတးန့ၣ် တဲကျိၣ်စ့လၢအနံၣ်သ့ၣ်တဖၣ်န့ၣ် သူဝဲဒၣ်လၢ ဒ်သိးတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤ သူဝဲဒၣ်လၢ အဝဲန့ၣ်အပှၤကမျၢၢ်အဂီၢ်န့ၣ်အိၣ်စ့ၢ်ကီး ဒီးသူဝဲဒၣ်လၢ တၢ်ဒုးတၢ်ယၤအဂီၢ်န့ၣ်အိၣ်စ့ၢ်ကီးလီၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်လီၤတံၢ်လီၤဆဲး လၢ Telegram အပူၤန့ၣ်လီၤ. တၢ်ပှၤ follow ပှၤလၢကလးကလီၤ အဃိသတးန့ၣ် ပှၤကိးဂၤဒဲးသ့ၣ်ညါလံ. နာ်က့ဒီး ယတဲကီးလၢပှၤကညီကျိာ်လီၤန့ၣ် အဝဲမ့ၢ်ဒၣ်တၢ်တခါလၢ ယအဲၣ်ဒိးပာ်ဖျါထီၣ်န့ၣ် ပုၢ်ဝဲၢ်မိၢ်ပၢ် ဒီး ပုၢ်ဝဲၢ်လၢလီၢ်ကံသ့ၣ်တဖၣ် ဒီးပှၤလၢအအဲၣ်ဒိး ခီပညီန့ၣ် ဟ့ၣ်ဂံၢ်ဘါဒံးယၤသ့ၣ်တဖၣ်အဃိသတးန့ၣ် ယပာ်ဖျါထီၣ်န့ၢ်အီၤန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါ ယအဲၣ်ဒိးပာ်ဖျါထီၣ်ဝဲဒၣ်တၢ်ကစီၣ်တခါအံၤ အဝဲယဟံးန့ၢ်အီၤလၢ အဝဲ Western News Develop အဝဲ Develop အဝဲ Media Group အပူၤ ကွဲးပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် တဲလီၤဝဲဒၣ် ခီပညီန့ၣ် ရခၢၣ်အသုးမုၢ်သံၣ်ဘိသ့ၣ်တဖၣ်န့ၣ် တၢ်ဒုးတၢ်ယၤလၢအစးထီၣ်ဝဲဒၣ်လၢကၠီဖၠူၣ်န့ၣ် ခဲအံၤန့ၣ် အတၢ်တံာ်တာ်ဝဲဒၣ်တလါဘျဲၣ်ဃၣ်ဃၣ်လံန့ၣ်လီၤ. ဒီးပကွၢ်က့ၤလၢအဝဲန့ၣ်န့ၣ် ခီပညီန့ၣ် ကၠီဖၠူၣ်န့ၣ် အဝဲတဲကီး တဲဝဲဒၣ်လၢကၠီဖၠူၣ်န့ၣ် အါတက့ၢ် ကၠီဖၠူၣ် ခီန့ၣ် ခဲအံၤန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အါတီၤန့ၣ် အဝဲရခၢၣ်န့ၣ် မၤန့ၢ်ဝဲဒၣ် ဘၣ်ဆၣ်ဒီး မ့မ့ၢ်တၢ်လီၢ်လၢအရ့ဒိၣ်ကတၢၢ်န့ၣ် မ့ၢ်ဝဲဒၣ် သိဆဲၣ်နံၣ်တၢ်ယ့ၤ သိဆဲၣ်နံၣ်တၢ်ယ့ၤ ဒီးပကတဲလၢအဝဲန့ၣ် ဒညဝံၤဒံးယ့ၣ်ကးန့ၣ် ယ့ၣ်တၢ်န့ၣ်လီၤ. ဘၣ်ဆၣ်နာ်က့န့ၣ် သုးဘူးဃာ်သးကယီကယီလံ ဒီးပကတဲလၢပှၤခးစ့ဝဲဒၣ် တၢ်ဖီခိၣ်သ့ၣ်တဖၣ်ဟီဒီး အဝဲန့ၣ်န့ၣ် မ့ၢ်ဒၣ်လၢခိဟီဒီးကမ့ၢ်ဒၣ်ဝဲ သိဆဲၣ်နံၣ်တၢ်ယ့ၤ ယဲၢ်တၢ်ယ့ၤလီၤ. မ့မ့ၢ်လၢတၢ်လီၢ်အဂုၤအဂၤန့ၣ် သိဆဲၣ်နံၣ်တၢ်ယ့ၤမ့ၢ်လီၤလံ ဒီးအဝဲန့ၣ်န့ၣ် ပကကိးလၢ ယ့ၣ် ခီပညီန့ၣ် ပကိးလၢအဝဲန့ၣ် ယ့ၣ်တၢ်မ့ၢ်နီၤ ယ့ၣ်တၢ်လၢအမ့ၢ်ဝဲဒၣ် ဒညဝံၤဒံးယ့ၣ်တၢ် စစ်ဌာနချုပ် အဝဲန့ၣ်န့ၣ် မ့ၢ်လီၤဘၣ်ဖဲန့ၣ် အကၠီဖၠူၣ်ဒီဘ့ၣ်န့ၣ် အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်ခီလီလၢ အဝဲန့ၣ် AA အဂီၢ်လီၤန့ၣ် အဝဲကွဲးဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ဆူမဲာ်ညါတခါန့ၣ် ကွဲးစ့ၢ်ကီးဝဲဒၣ်လၢ ပယီၤန့ၣ် အဝဲန့ၣ်န့ၣ် ဖဲလၢအဝဲန့ၣ်န့ၣ် ပှၤကထီၣ်ဝဲဒၣ်စံးတွ့ၢ်မၤအီၣ်အဆၢကတီၢ်န့ၣ် ခဲအံၤန့ၣ် ပထံၣ်ဘၣ်လၢ အဝဲ ဒ်သိးပယီၤအသုးသ့ၣ်တဖၣ်န့ၣ် မၤဝဲဒၣ်ဒ်သိး technician ဒ်သိးအဝဲသူဝဲဒၣ် ကျိၤကျဲဘၣ်ဃးလၢအထံၣ်တၢ်ပီးတၢ်လီတၢ်စုကဝဲၤလၢအဂ့ၤသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ဒီး အဝဲန့ၣ်န့ၣ် ခီပညီပာ်ဖှိၣ်မၤသကိးဝဲဒၣ်ဒီး ပကတဲလၢတရူးန့ၣ် ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့န့ၣ် အတၢ်တန့ၢ်ဘၣ် တထီၣ်ဘးလၢၤဘၣ်န့ၣ် အဝဲကွဲးပာ်ဖျါအီၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢစံးတွ့ၢ်တပၤစ့ၢ်ကီးန့ၣ် တၢ်ပှၤကိးကလုာ်ဒဲးကိးဖုဒဲးန့ၣ် အါတက့ၢ်လၢအဝဲန့ၣ်န့ၣ် ပာ်ဖှိၣ်မၤသကိးဒီးဒုၣ်ဒါအိၣ်လီၤ. ဒီးမၤသကိးဝဲဒီး အကစၢ်ပှၤကလုာ်ဒီးအိၣ်လီၤ. ပှၤကညီအကျါန့ၣ်အိၣ်ဒီဒူၣ်ဒီထၢ ဒီးလၢရခၢၣ်အကျါနာ်က့န့ၣ် ခဲအံၤန့ၣ် ပထံၣ်ဘၣ်လၢ ALP န့ၣ် အဝဲပာ်ဖှိၣ်မၤသကိးဒီးပယီၤသုးလိၤလိၤ အဃိသတးန့ၣ်ဒီး လၢပာ်ဖှိၣ်မၤသကိးဝဲဒၣ်လိၤလိၤဒံးအဃိသတးန့ၣ် ခဲအံၤန့ၣ်န့ၣ် recruit အါထီၣ်ဝဲဒၣ်အပှၤ လၢစံးတွ့ၢ်အဝ့ၢ်ကိးညါပူၤန့ၣ်လီၤ. ဒီးတၢ်လီၢ်တၢ်ကျဲအဂၤဟီဒၣ် AA ပၢလၢာ်လံဒီး ဒီးတၢ်အိၣ်ထီၣ်ဝဲဒၣ်မၤအီၣ် မၤအီၣ်ဟီဒုးအိၣ်ဝဲလၢကီၢ်ခိၣ်ဒီး လီၤဘၣ်ယိၣ်ဝဲဒၣ်ဒိၣ်တကဲး ခီပညီနမ့ၢ်ထီၣ်ဒီးကကီတကဲး နာ်က့စံးတွ့ၢ်န့ၣ် အဝဲ ALP ဒီးပယီၤသုးသ့ၣ်တဖၣ် ဒ်သိးတၢ်ရဲၣ်တၢ်ကျဲၤ နံၣ်ပတ်လည်အခမ်းအနားမ့ၢ်ဂ့ၤ ဒ်သိး anniversary မ့ၢ်ဂ့ၤန့ၣ် မၤဝဲမၤမၤလီၤ. ခီပညီတၢ်ရဲၣ်တၢ်ကျဲၤတခါတခါတခါ နာ်က့န့ၣ်လၢအကျါန့ၣ် ခဲအံၤန့ၣ် ပာ်ဖှိၣ်မၤသကိးဝဲဒၣ်ဒီးသုးသ့ၣ်တဖၣ်န့ၣ် အါထီၣ်ဝဲဒၣ် ခီပညီန့ၣ် ပာ်ဖှိၣ်မၤသကိးဝဲဒၣ် ဒီးပယီၤအသုး ပကတဲလဲၣ်န့ၣ် ပယီၤအသုးသ့ၣ်တဖၣ်လၢမၤအါထီၣ်ဝဲဒၣ်အသုးအသံၣ်န့ၣ် အါထီၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ကွဲးဝဲဒၣ်ဆူမဲာ်ညါတခါန့ၣ် တၢ်ကစီၣ်တခါန့ၣ် Western News ဒီးကွဲးလီၤဝဲ ဒီးလၢအဝဲန့ၣ်န့ၣ် နၤယၤရံၤ ဂၤ ပှၤကွဲး page တခါ အနာ်က့န့ၣ် တၢ်တဂၤန့ၣ် ယဆိကမိၣ်သးကဘၣ်မ့ၢ် AA အပှၤလီၤ အဝဲကွဲးဝဲဒၣ်အါတက့ၢ်လၢ ရခၢၣ်အတၢ်ဂ့ၢ်တၢ်ကျိၤလီၤ. နာ်က့န့ၣ် အဝဲကွဲးဒၣ်ဒ်လဲၣ်န့ၣ် ခီပညီန့ၣ် ပမ့ၢ်ကွၢ်က့ၤလၢ Indo-Pacific အတၢ်ဂ့ၢ်တၢ်ကျိၤန့ၣ် ပှၤလၢအလီၢ်ကီၢ်န့ၣ် ကမ့ၢ်ဒၣ်တရူး Russia ဒီးအမဲရကၤလီၤ. နာ်က့န့ၣ် အမဲရကၤကီၢ်ခိၣ်အီၤန့ၣ် မၤသးဒ်သိး တဲာ်ဒိကနၣ်ဝဲဒၣ် ခီပညီတၢ်ဂ့ၢ်တၢ်ကျိၤတခါအံၤ ဘၣ် အါအါဘၣ်. ဘၣ်ဆၣ်သနာ်က့န့ၣ် အသုးမုၢ်ဒိၣ်တခီန့ၣ် လၢအအိၣ်ဝဲဒၣ်လၢ Hawaii သူၣ်လီၤသးဖဲန့ၣ်န့ၣ် ဒီးပှၤသုးခိၣ်ဖးဒိၣ်တဂၤန့ၣ် မ့ၢ်စ့ၢ်ကီးပှၤတၢ်လဲၤခီဖျိအိၣ်လၢ Pakistan, Afghanistan တၢ်ဒုးတၢ်ယၤအါမးန့ၣ်လီၤ. ဒီးတချုးလၢအဝဲန့ၣ်န့ၣ် ပကတဲလၢ တချုးလၢအဝဲန့ၣ်န့ၣ် AA ဒီး အဝဲ AA နုာ်လီၤဒုးဝဲဒၣ် စံတွ့ၣ်မၤအီၣ် ကၠီဖၠူၣ်န့ၣ် အဝဲလၢအပူၤကွံာ်တသီခံသီန့ၣ် ဟဲထံၣ်လိာ်ဝဲဒၣ်အသးလၢ Bangladesh န့ၣ်လီၤ. အဝဲဟဲဝဲဒၣ် ဒီးအပှၤ ပကတဲလၢဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ ဒ်အံၤသ့ၣ်တဖၣ် ခီပညီန့ၣ် မ့ၢ်တၢ်လၢဒ်သိးတရူးသုးတဒိၣ်စိတဂ့ၤအဂီၢ်န့ၣ် ဟဲထံၣ်လိာ်ဝဲဒၣ်အသး ဒီးဟဲကွၢ်ဝဲဒၣ်တအိၣ်သးဒီးဟဲထံၣ်လိာ်အသးဒီး Bangladesh အခိၣ်အနၢ်သ့ၣ်တဖၣ် ဒီးတဲသကိးတၢ်ဝဲတၢ်တၢ် ဖဲန့ၣ် ဟဲမံဝဲဒၣ်တသီ လၢကးတၢ် အဝ့ၢ် ကတဲလၢဟဲမံဝဲဒၣ်လၢ Bangladesh အဝ့ၢ်ခိၣ်န့ၣ် ဟဲမံတသီ ဝံၤဒီးမုၢ်ဆ့ၣ်ဒီးန့ၣ် က့ၤဝဲဒၣ်လီၤ. ခီပညီသူသးဝဲဒၣ်တၢ်အိၣ်သးဝဲန့ၣ် လီၤတံၢ်လီၤဆဲး ဒီးကမၤတၢ်တမံၤမံၤဧါန့ၣ် အဝဲန့ၣ်အတၢ်ရဲၣ်တၢ်ကျဲၤဒုးကအိၣ်လီၤ. အဃိသတးန့ၣ် နမ့ၢ်ကွၢ်က့ၤလၢပယီၤ Telegram ပူၤန့ၣ် တလီၢ်လီၢ်န့ၣ် အဝဲပာ်ကမၣ်ဒၣ်အမဲရကၤ ဒီး India စံးဝဲဒၣ်လၢတၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ရၢၢ်ခၢၣ်လၢတၢ်စုကဝဲၤ ဒီးဘၣ်ဃးလၢ technician ဒ်သိးအဝဲန့ၣ်န့ၣ် ပကတဲလၢ technician ဒ်သိးတၢ် ဒ်သိးအထံၣ်မ့ၢ်နီၤ ဒ်သိးအဝဲ drone မ့ၢ်ဂ့ၤ တၢ်ပီးတၢ်လီဒီးတၢ်စုကဝဲၤလၢပတီၢ်ထီသ့ၣ်တဖၣ်န့ၣ် တဲဝဲတလီၢ်လီၢ်မ့ၢ်နီၤ. နာ်က့ဟီဒီး လၢတၢ်ဂ့ၢ်တခါအံၤအဃိသတးန့ၣ် ပတအိၣ်ထဲလဲၣ်ထဲလဲၣ်ဟီဒီး ပတသ့ၣ်ညါအီၤမ့ၢ်နီၤ အိၣ်ဒၣ်လၢပှၤကွဲးဝဲန့ၣ် နာ်ဝဲပတၢ်ဒုး ပဝဲကညီဖိဒုး ပဒုးတၢ်နံၣ်ပှဲၤန့ၣ် ထံဂုၤကီၢ်ဂၤ အပှၤလၢကဟဲထံၣ်လိာ်လၢတယါဝ့ၢ်ခိၣ်နီၢ်ဖးဒိၣ်န့ၣ် ကဟဲဒီး ကဒိလီၤဃုာ်ဒီးအဂီၢ်ဒီး ကတီၣ်ထီၣ်ဝဲဒၣ်လၢ media အပူၤလီၤတံၢ်လီၤဆဲးဒုးတအိၣ်ဘၣ်န့ၣ် ပတဲသ့လီၤမ့ၢ်နီၤ. နာ်က့အိၣ်ဂီၢ်လၢသရၣ်တၢ်အုၣ်ဝဲပာ်ဟီဒုး အိၣ်ဒၣ်လိၤလိၤလၢ mission ဒီးတၢ်ဖံးသကိးမၤသကိးလီၤလၢတၢ်ဒုးတၢ်ယၤရဲၣ်ကျဲၤဟီဒုးတထံၣ်နီတပူၤဘၣ်. နာ်က့ဟီဒုးမ့ၢ်ကအိၣ်အသၢ ယါတဘၣ်ယဘၣ် နခါဒုးပှၤကိးဂၤဒဲးထံၣ် ပှၤကိးဂၤဒဲးသ့ၣ်ညါဖျါလၢ social media ပူၤတလံလီၤနီၤ. အဃိသတးဒီးပတဲဖျါအီၤဒ်န့ၣ် တကဲးဖိ အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲ ဒီး AA န့ၣ် မၤတၢ်တ့ၢ်တ့ၢ်ဖျုဖျုဒ်လဲၣ်န့ၣ် နမ့ၢ်ကွၢ်ကဒါက့ၤလၢ Western News အပူၤမ့ၢ်ဂ့ၤ လၢအဝဲ Develop Media Group အပူၤမ့ၢ်ဂ့ၤန့ၣ် ကွဲးလီၤဝဲဒၣ် ဒ်သိးခဲအံၤန့ၣ် အဝဲန့ၣ်န့ၣ် လၢအလီၢ်ကဝီၤသ့ၣ်တဖၣ်န့ၣ် ပ့ဝဲဒၣ်သံးသ့ၣ်တဖၣ်န့ၣ် တ့ၢ်တ့ၢ်လီၤ. နာ်က့န့ၣ် ဖဲမဟါန့ၣ် အဝဲပှၤမီကါတဂၤ ပှၤမၤဖိလံာ်မၤကၤတဂၤန့ၣ် ဆှၢဝဲဒၣ်သံး ခီပညီန့ၣ် ဆှၢဒီကါဝဲဒၣ်သံး ဒီးလၢဆှၢဒီကါဝဲဒၣ်ဒ်န့ၣ်အဃိသတးန့ၣ်န့ၣ် ခဲအံၤန့ၣ် ပထံၣ်ဘၣ်လၢ ပယီၤအသုး ခီပညီန့ၣ် ခဲအံၤန့ၣ် ပထံၣ်ဘၣ်လၢပယီၤအသုး ပယီၤသုးတမ့ၢ် ရၢၢ်ခၢၣ်အသုးသ့ၣ်တဖၣ်န့ၣ် အဝဲဖီၣ်တံၢ်ကွံာ်ဝဲဒၣ် တၢ်သိၣ်တၢ်သီတၢ်ဘျၢအဃိသတးန့ၣ်ဒီး အဝဲပှၤလၢအဆါသံးတဂၤန့ၣ် အဝဲတၢ်ဖီၣ်အီၤဒီးတၢ်မၤဟးဂီၤကွံာ်အသံး ဒီးတၢ်ဟံးန့ၢ်အဂ့ၢ်အဝီန့ၣ်လီၤ. ဒီးပကွၢ်က့ၤလၢရၢၢ်ခၢၣ်ကီၢ်န့ၣ် ခီဖျိလၢ အဝဲန့ၣ်န့ၣ် က့ၤနုာ်လီၤသီဒံးအဃိသတးန့ၣ် တၢ်ဒုးတၢ်ယၤ ဒီးအိၣ်ဒ်အံၤဒီး ခီပညီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် က့ၤသိၣ်လီၤဆၢ relocate ခီပညီက့ၤအိၣ်ကဒါက့ၤအဃိသတးန့ၣ်ဒီး တၢ်ဘၣ်ယိၣ်ဘၣ်ဘီအိၣ်ဝဲဒၣ်အါမးဒ်သိးလၢအဝဲန့ၣ်န့ၣ် တၢ်စုကဝဲၤလီၢ်လံၤမ့ၢ်ဂ့ၤ ကျိချံပှာ်သးမ့ၢ်ဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးဒီးပှၤဘၣ်ဝဲဒၣ်မ့ၣ်ပိၢ်ထါဆါသ့ၣ်တဖၣ်န့ၣ် အါမးန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲန့ၣ် ပယီၤဟံးဝဲဒၣ် တၢ်ကစီၣ်န့ၣ် အဝဲန့ၣ် ယအဲၣ်ဒိးတဲလၢ Telegram အပူၤလီၤ. ပယီၤကွဲးဒၣ် Telegram ပူၤန့ၣ် ဆၢကတီၢ်ခဲအံၤန့ၣ် ကဘၣ်ဝဲဒၣ်လၢ 20 အဝဲန့ၣ်န့ၣ် တပ်မတော်နေ့ မ့ၢ်နီၤ, 27 သီန့ၣ် ပယီၤအ တပ်မတော်နေ့, 27 သီအနံၤန့ၣ် ခဲအံၤန့ၣ် ကွဲးဒၣ်လၢ peace talk တခါ လၢတၢ်တဲသကိးဝဲဒၣ်လၢ နေပြည်တော် အဂီၢ်န့ၣ် အဝဲ တဲသကိးဒၣ် ငြိမ်းချမ်းရေး တခါဘၣ်ဃး NCA န့ၣ် ဘၣ်ဆၣ်နာ်က့ပှၤကညီဖိဒုးတလဲၤလီၤ နာ်က့ပှၤလဲၤဒ်တနီၤ, နာ်က့ဒီးအဝဲန့ၣ်န့ၣ် အဝဲပယီၤအသုးမုၢ်ဒိၣ်အနံၣ်န့ၣ် ကပှဲၤထီၣ်ဝဲဒၣ် ပကတဲလၢအဝီ 70 အဘျဲၣ်ဧါ, အဝဲန့ၣ်ဒီး 77 ဝီ 78 ဝီလၢန့ၣ်လီၤ. ဒီးအဝဲန့ၣ်န့ၣ် ကမၤဒၣ်ဖဲ 27 သီလီၤ. နာ်က့န့ၣ် ပယီၤ Telegram စံးဝဲဒၣ်လၢ အဝဲန့ၣ်န့ၣ် မ့ၢ်အီၤလဲၣ်န့ၣ် ကဆဲးဟံးဒံးဝဲဒၣ်တၢ်စိတၢ်ကမီၤ ကွဲးလၢဘၣ်ဘၣ်ယံၤမး ကဆဲးဟံးဒံးဝဲဒၣ်တၢ်စိတၢ်ကမီၤဒီးကအိၣ်ဝဲဒၣ်ဒ်အမ့ၢ်ဝဲဒၣ်သုးခိၣ်ကျၢၢ်တဂၤအသိးလီၤန့ၣ် အဝဲကတိၤလီၤဘၣ်တၢ်ဖဲန့ၣ်တခါ, ဒီးဆူညါတခါန့ၣ် အဝဲန့ၣ်န့ၣ် တုၤလၢတၢ်ပၢၢ် ခီပညီန့ၣ် အသုးမုၢ်ဒိၣ်အမုၢ်နံၤလၢအံၤ ခီပညီန့ၣ် လါမၢ်ၡး 27 သီဝံၤအလီၢ်ခံန့ၣ် အဝဲကစးထီၣ်ဝဲဒၣ်တၢ်ဒုးတၢ်ယၤလၢအဂုၤအဂၤလၢ အဒိၣ်ဒိၣ်မုၢ်မုၢ်န့ၣ် ကစးထီၣ်ဝဲလီၤန့ၣ် အဝဲတဲဆိဃာ်ဝဲဒၣ်လံန့ၣ်လီၤ. အဝဲန့ၣ်တခါဒီးတၢ်လၢယအဲၣ်ဒိးတဲအီၤ, ဒီးဆူမဲာ်ညါတခါ ယအဲၣ်ဒိးဘၣ်ဃးလၢအဝဲန့ၣ်န့ၣ် သုးက့လွံၢ်တၢ်ဂ့ၢ်တၢ်ကျိၤ, သုးက့လွံၢ်တၢ်ဂ့ၢ်တၢ်ကျိၤန့ၣ် ပယီၤ Telegram ကွဲးဒၣ်လၢ ခီပညီန့ၣ် အထူးစီးပွားရေးဇုန် သ သ့ၣ်တဖၣ်န့ၣ် ခဲအံၤန့ၣ် PDF ဒီး KNLA သ့ၣ်တဖၣ် ဒီးမိၢ်အသုးသ့ၣ်တဖၣ် ကွဲးလၢ သောင်းကျန်းသူ သ့ၣ်တဖၣ် နမ့ၢ် Telegram ပူၤန့ၣ် တကွဲးလၢ သောင်းကျန်းသူ ဘၣ်, ကွဲးဒၣ်လၢ ကျန်းသူ လီၤ. ခီပညီန့ၣ် ခဲအံၤန့ၣ် ပှၤလဲၤနုာ်လီၤဒုးအဃိသတးန့ၣ် အထူးစီးပွားရေးဇုန် ခီပညီန့ၣ် special economic zone အဝဲန့ၣ်န့ၣ် တမ့ၢ်လၢပှၤကမၤဘၣ်တၢ်ဘျ့ဘျ့ဆှီဆှီဘၣ်, ဒီးကဲထီၣ်ဝဲဒၣ်တၢ်တံာ်တာ် ကဲထီၣ်ဝဲဒၣ်တၢ်ကီတၢ်ခဲလီၤန့ၣ် အဝဲကွဲးပာ်ဖျါထီၣ်စ့ၢ်ကီးဒၣ်န့ၣ်လီၤ. ဘၣ်ဆၣ်ဒီး ဒ်ယတဲပူၤအသိးန့ၣ် ဆူမဲာ်ညါတကဲးလၢအဝဲန့ၣ် တၢ်ပၢၢ်ဆၢ အဝဲန့ၣ်န့ၣ် ပယီၤသုးမုၢ်ဒိၣ်မုၢ်နံၤဝံၤန့ၣ် အဝဲန့ၣ်လီၤဆီဒၣ်တၢ်လၢ Russia အတၢ်ရဲၣ်တၢ်ကျဲၤ အဝဲန့ၣ်န့ၣ် ခီပညီန့ၣ် ကဘၣ်ရှဲဝဲအဆိကတၢၢ်လီၤန့ၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး သုးက့လွံၢ်ဒီး ဆူမဲာ်ညါတကဲးဒီး ဘၣ်သ့ၣ်လၢတၢ်ဒုးတၢ်ယၤဒီးကအါထီၣ်တၢ် ပကတဲကဘီယူၤဒီးကအါထီၣ်စ့ၢ်ကီးန့ၣ်လီၤ. ဒီး မ့ၢ်ကွၢ်က့ၤ ဖဲမဟါမဟါန့ၣ် ပကွၢ်လံလၢတၢ်ဒုးတၢ်ယၤအဃိသတးန့ၣ်န့ၣ်ဒီး ပှၤကညီ ပယီၤလဲၤခးလီၤပိာ် 500 ဘိတၢ်မနုၤန့ၣ် တၢ်လီၢ်တၢ်ကျဲဒုး အိၣ်ဒီဒူၣ်လီၤမ့ၢ်နီၤ. တၢ်လီၢ်တၢ်ကျဲဒုး ပတတဲလၢၤဘၣ်, တၢ်ဘၣ်ဒိဘၣ်ထံးနာ်က့ဒုး ပတတဲလၢၤဘၣ်, ထံဒုးဝဲလိာ်သးဒုးကၠီလီၤ. နာ်က့ကၠီအပူၤစးဒ်လဲၣ်အီၤဒုး တယါတဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးတဲတခါ ဒီးဆူမဲာ်ညါတခါန့ၣ် အဝဲန့ၣ်န့ၣ် ဖဲယ့ၣ်ဖၠူၣ် ထံဝါတၢ်ဝဲန့ၣ် သုးက့လွံၢ်ဟီၣ်ကဝီၤလီၤ. အဝဲန့ၣ်ဒီးပှၤလၢအနုာ်လီၤဝဲဒၣ်လၢကျဲမုၢ်ပူၤသ့ၣ်တဖၣ်န့ၣ် အဝဲနုာ်လီၤဝဲဒၣ်လၢကျဲမုၢ်ပူၤ ဒီးခိးလီၤဝဲဒၣ်ပယီၤအခိၣ်န့ၣ်လီၤ. ခိးလီၤဝဲဒၣ်ပယီၤအခိၣ်ဒီးပယီၤအသုးန့ၣ်လဲၤဒီးအဒိဝဲဒၣ်လၢ drone န့ၣ်ဖျါ, နမ့ၢ်ကွၢ်လၢ ခေတ်သစ် Media န့ၣ် drone န့ၣ်ဒိဖျါစ့ၢ်ကီးဝဲဒၣ် ဒီးခးဝဲဒၣ်လၢကျဲမုၢ်ပူၤန့ၣ်ဖျါစ့ၢ်ကီးလီၤ. ဒီးမၤန့ၢ်စ့ၢ်ကီးဝဲဒၣ်စုကဝဲၤတနီၤ, ဒီးထံၣ်ဝဲဒၣ်လၢပယီၤအသုးန့ၣ် ကသံဝဲဒၣ်ပှၤဂၤ 20, ဘၣ်မနုၤန့ၣ် ပယီၤအသုးန့ၣ် မ့ၢ်တုၤလၢနထၢန့ၣ် အကျိန့ၣ်လၢအခိၣ်လၢဆံးန့ၣ် အကစၢ်န့ၣ်န့ၣ်သံတစှၤဘၣ်. အဝဲသ့ၣ်တဖၣ်န့ၣ် လိၤလိာ်ဃိာ်လိာ်အသးန့ၣ်အါဒိၣ်မး, ဒီးတကးဒံးဘၣ်န့ၣ် တၢ်စုကဝဲၤနာ်က့န့ၣ် အဝဲအပှၤမ့ၢ်သံဒၣ်ကယၢၢ်န့ၣ် အဝဲလူၤဖီၣ်က့ၤဝဲကၠိက့ၤဝဲအကၠိအဖီသ့ၣ်တဖၣ်န့ၣ် ကျဲးစၢးဝဲလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢတၢ်ရဲၣ်တၢ်ကျဲၤတဘျီန့ၣ်န့ၣ် လၢယ့ၣ်ဖၠူၣ်န့ၣ် အဝဲပကတဲလၢပှၤခးမၤဒၣ်လၢပယီၤန့ၣ် အသုးန့ၣ်ကသံဝဲဒၣ် 20 ဘျဲၣ် ဒီးဘၣ်ဒိဝဲဒၣ်န့ၣ် ကအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကွၢ်က့ၤလၢစကဲတဲတခီပၤ လၢအဝဲန့ၣ်န့ၣ် ယ့ၣ်စၠိၣ် အကျဲဖးဒ့န့ၣ်န့ၣ် အဝဲလဲၤဝဲဒၣ် ပယီၤအသုးန့ၣ်ဟးထီၣ်ဝဲဒၣ်ဒီးလဲၤဝဲဒၣ် ဖဲအလဲၤဝဲအဆၢကတီၢ်န့ၣ် အဝဲ PDF သ့ၣ်တဖၣ်ခိးလီၤအခိၣ်ဂ့ၤဂ့ၤ ဒီးအတၢ်ယွဲအီၤ ဒီးအတၢ်ခးအီၤ ဒီးပယီၤအသုးန့ၣ် အဝဲပကတဲလၢအကါတကျၢၤကွံာ်ဝဲဒၣ်တခိၣ် ဒီးအသံဝဲဒၣ် ပှၤ 14 ဂၤန့ၣ် ပှၤမၤနီၣ်မၤဃါဝဲလီၤတံၢ်လီၤဆဲးန့ၣ်လီၤ. နခါဒုးမၤန့ၢ်ဝဲဒီးကျိ မၤန့ၢ်ဝဲဒီးဝၣ် မၤန့ၢ်ဝဲဒီး ခါဃီန့ၣ်ခဲလၢာ်လီၤမ့ၢ်နီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါလၢယအဲၣ်ဒိးတဲပာ်ဖျါန့ၣ်လီၤ. ဒီးလီၢ်ခံကတၢၢ်တခါ ယအဲၣ်ဒိးတဲဝဲဒၣ် တၢ်ကစီၣ်တခါန့ၣ် အဝဲန့ၣ်ခီဒုးမ့ၢ်ဒၣ်လၢတၢ်ဒုးသ့ၣ်ညါလိာ်ကသး ပမိၢ်ပၢ်လၢပျၢၤသ့ၣ်တဖၣ်န့ၣ် တမ့ၢ်ပှၤလၢအဂဲၤလဲဘၣ်. ဒီးပမိၢ်ပၢ်လၢပျၢၤသ့ၣ်တဖၣ်န့ၣ် ကနၣ်ဒၣ်ကလံၤဒၢတနီၤနီၤ ကနၣ်ပယီၤဘၣ်အီၤဒိၣ်ဆံး ဒီးကနၣ်ဒၣ် RFA ဒီး VOA သ့ၣ်တဖၣ်န့ၣ် ပိာ်မးလီၤ. ဟါလီၤခီ 8 နၣ်ရံၣ် 9 နၣ်ရံၣ်န့ၣ် ကနၣ်လံ တဲသကိးဒၣ်ကနၣ် တၢ်ကစီၣ်တၢ်မၤသးဒ်လဲၣ် တၢ်ကဲထီၣ်သးဒ်လဲၣ်. ဘၣ်ဆၣ်သနာ်က့န့ၣ် ခီဖျိလၢ Trump ပတုာ်ကွံာ်ဝဲဒၣ် တၢ်ကစီၣ်လၢ RFA ဒီး VOA န့ၣ် အိၣ်ဝဲဒၣ်အသီ 10 ဘျဲၣ်လံ. ဒီးအဃိသတးန့ၣ်ဒီး ပှၤကညီမ့ၢ်ဟးဒီး တမ့ၢ်ဘၣ်ဖိဒိၣ်တဲဝဲ ဒီးတၢ်ကစီၣ်တခါတဟဲလၢာ်လဲၣ်. ယတဲအီၤခီဖျိလၢ Trump ပတုာ်ကွံာ်ဝဲ. အဃိသတးန့ၣ်ဒီး ခဲအံၤန့ၣ် မ့ၢ်ကွၢ်လၢ Trump န့ၣ် အဝဲပတုာ်ကွံာ်ဝဲဒၣ်တၢ်ကစီၣ်ဘၣ်ဃးလၢ RFA ဒီး VOA တခါန့ၣ် မ့ၢ်ပတုာ်ဝဲထံပယီၤကျိာ်လၢအမ့ၢ်ကျိာ်အဂၤသ့ၣ်တဖၣ် ပာ်ဒီဒူၣ်အဒုတသ့ၣ်ညါဘၣ်. နာ်က့န့ၣ် လၢပတုာ်ဝဲဒၣ်တၢ်တခါအံၤအဃိသတးန့ၣ် မ့ၢ်ကွၢ်ထံက့ၤန့ၣ် အတၢ်ဘၣ်ဒိဝဲဒၣ်အဂီၢ်ဒီး မ့ၢ်ကွၢ်က့ၤလၢအမဲရကၤအဂီၢ်နာ်က့န့ၣ် အီစၢ်လီၤဒီဒူၣ်မ့ၢ်နီၤ လၢတၢ်မၤသကိးဝဲဒၣ်ဒီးသိၣ်မှံၤသ့ၣ်တဖၣ်န့ၣ် မ့ၢ်ကွၢ်လီၤထဲအဘူးကတၢၢ်န့ၣ် Canada န့ၣ် ဃ့ဝဲဒၣ်တၢ် ခိတၢ်သွဲလၢ percent န့ၣ် 20 မျးကယၤ မ့ၢ် 48 မျးကယၤန့ၣ် အဝဲန့ၣ်န့ၣ် ကဲထီၣ်ဝဲဒၣ်လၢခီပညီတမ့ၢ်ဒီတဒံဒီသကိးလၢၤဘၣ်န့ၣ် ခီပညီန့ၣ် အဝဲန့ၣ်န့ၣ် မ့ၢ်တၢ်တခါလၢပအဲၣ်ဒိးပာ်ဖျါလီၤ. အဃိသတးန့ၣ်ဒီး မ့ၢ်ကွၢ်လၢ RFA ဒီး VOA န့ၣ် အတၢ်ကစီၣ်န့ၣ် တဟးထီၣ်လၢၤဘၣ်အဃိသတးန့ၣ် ပှၤကညီဖဲပအိၣ်ဖဲလီၤ. နာ်က့န့ၣ် ကအုကကွါထီၣ်လံ တၢ်တခါမၤသးဒ်လဲၣ် တၢ်တခါပတုာ်ကွံာ်ဒ်လဲၣ် ဒီးကဲထီၣ်စ့ၢ်ကီးတၢ်ကီတၢ်ခဲဒီး ဒ်န့ၣ်အသိးန့ၣ် လၢကျိာ်အဂၤနာ်က့ မ့ၢ်ပတုာ်ဒုး ကဲထီၣ်တၢ်ကီတၢ်ခဲလီၤ. နကွၢ်လၢ RFA ဒီး VOA န့ၣ် စးထီၣ်အသးလၢခိလဝါ စးထီၣ်လၢတၢ်ဒုးခုၣ်န့ၣ် ဒ်သိးအဝဲန့ၣ် ထံကီၢ်လၢ တၢ်သဘျ့တအိၣ်လၢကမၤဝဲဒၣ် social media သ့ၣ်တဖၣ်န့ၣ် အဝဲအမဲရကၤရဲၣ်ကျဲၤန့ၣ်ခဲလၢာ် ဒီးဖဲန့ၣ်အခါန့ၣ် ဘၣ်လၢခိလဝါဒီး အဝဲဒ်သိးက counter ဝဲဒၣ် က tanker ဝဲဒၣ် communist ideology အဂီၢ်န့ၣ် အဝဲကျဲးစၢးလီၤ. ဘၣ်ဆၣ်သနာ်က့ Trump ထီၣ်ဘျီဒီး အဝဲပတုာ်ကွံာ်ဝဲဒီးအဂ့ၢ်လီၤ. နာ်က့တၢ်ခဲလၢာ်ဒီး ကမ့ၢ်ဒၣ်တၢ်ဟဲခီဖျိသးလၢအဂ့ၢ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဒီးပအဲၣ်ဒိးဒုးသ့ၣ်ညါပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး တုၤလၢပတုာ်ကွံာ်ဝဲန့ၣ်ခီဒီး မ့မ့ၢ်လၢပယီၤဂီၤဒီးသးခုဒိၣ်မး, ယထံၣ်လၢပယီၤ Telegram ပူၤန့ၣ် ကွဲးဒၣ်လၢတၢ်လၢ VOA ဒီးအဝဲန့ၣ် RFA န့ၣ် မ့ၢ်ဝဲဒၣ် သောင်းကျန်းသူ နာ်က့န့ၣ် Trump န့ၣ် သ့ၣ်ညါဝဲခဲအံၤလီၤ. မ့မ့ၢ်သးဝဲသ့ၣ်န့ၣ် သးသ့ၣ်ညါပာ်စၢၤ ဖးယံာ်ဖးယီၤလံမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ အလီၤသးဘၣ်ဒိဒိၣ်မး လၢပှၤကနၣ်တၢ်ကစီၣ်ဖိသ့ၣ်တဖၣ်အဂီၢ်, အဝဲန့ၣ်ဟီဒုးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးအဝဲတၢ်ကစီၣ်တခါလၢပကြၢးသ့ၣ်ညါနီၢ်နီၢ်မ့ၢ်နီၤ. အဝဲန့ၣ်မ့ၢ်စ့ၢ်ကီးတၢ်မၤအသးန့ၣ်လီၤ. ဒီးပကွၢ်က့ၤလၢအမဲရကၤနာ်က့န့ၣ် ခဲအံၤန့ၣ် အဝဲယထံၣ်လၢတၢ်ကစီၣ်ပူၤန့ၣ် social media ပူၤန့ၣ်အိၣ်, အဝဲန့ၣ်ပကွၢ်က့ၤလၢ အမဲရကၤ Trump အဝဲန့ၣ် advisor လၢအမ့ၢ်ဝဲဒၣ် Elon Musk လၢပှၤတထ့ကၠံလၢကီၢ်အမဲရကၤပူၤတဂၤစ့ၢ်ကီးန့ၣ် ပထံၣ်ဘၣ်လၢထံဖိကီၢ်ဖိတနီၤနီၤန့ၣ် တၢ်ဆန္ဒပြထီၣ်အီၤလံ. နဆူမဲာ်ညါဟီဒုးမ့ၢ်ကမၤဒ်လဲၣ်ဒုးတသ့ၣ်ညါဘၣ်. နာ်က့ဝဲသ့ၣ်တဖၣ်န့ၣ် အိၣ်ဒီး administration တၢ်မနုၤလီၤတံၢ်လီၤဆဲးလီၤ. နာ်က့န့ၣ် Trump နာ်က့န့ၣ် ထံဖိကီၢ်ဖိအဲၣ်အဃိသတးဒီးအမဲနုာ်လီၤ. တမ့ၢ်လၢထံဖိကီၢ်ဖိတအဲၣ်အဃိသတးအမဲတနုာ်တမ့ၢ်, ထံဖိကီၢ်ဖိအဲၣ်အဃိသတးဒီးအမဲနုာ်လီၤ. ဘၣ်ဆၣ်န့ၣ်တၢ်လီၤဘၣ်ယိၣ်တခါန့ၣ် လၢအပှၤဟ့ၣ်ကွံာ်ဖးအီၤတဂၤန့ၣ် အတၢ်မံဆှၢကမၣ်အီၤဒုးကဲထီၣ်တၢ်ကီတၢ်ခဲန့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလၢ အဝဲန့ၣ်န့ၣ် ပကတဲလၢ ပကတဲအမဲရကၤ ဘၣ်ဃးလၢအဝဲန့ၣ် လုံခြုံရေး မ့ၢ်ခီပညီန့ၣ် ဘၣ်ဃးလၢတၢ်ဘံၣ်တၢ်ဘၢဒ်သိး Security Council တပၤစ့ၢ်ကီးန့ၣ် မဟါန့ၣ် အဝဲန့ၣ်န့ၣ် အဝဲအသဒ့ပီကၢ်ထီၣ်တခါန့ၣ် မ့ၢ်ဝဲဒၣ်တၢ်လီၤဘၣ်ယိၣ်ဖးဒိၣ်လၢအဝဲန့ၣ်န့ၣ် အမဲရကၤအဂီၢ်န့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်ပှၤမၤဘၣ်ဖုးဘၣ်ပျီၢ်န့ၣ်လီၤ. အဃိသတးန့ၣ် party Trump တဂၤအံၤမ့ၢ်ဆူမဲာ်ညါတၢ်ကမၤသးဒ်လဲၣ်, ဆူမဲာ်ညါတၢ်ကလဲၤဒ်လဲၣ်ခီဒုး ပတယါတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်သ့ၣ်တဖၣ် ဒီးတၢ်လၢပအဲၣ်ဒိးဒုးသ့ၣ်ညါပုၢ်ဝဲၢ်သ့ၣ်တဖၣ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်. န့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသု ဒီးတၢ်မုၢ်လၢ် လၢပကထံၣ်လိာ်ဒံးပသးအသီအဝီတဖၣ်အဝီ ပကနၢ်ဟူဘၣ်ဒံး တၢ်ဒုးတၢ်ယၤကစီၣ်အဝီတဖၣ်အဝီ န့ၣ်မ့ၢ်ဝဲဒၣ်ယတၢ်မုၢ်လၢ် ဒီးတၢ်ဆၢဂ့ၤဆၢဝါသုလီၤ. အဝဲအံၤမ့ၢ်ဝဲဒၣ်ယတၢ်ကတိၤလၢ ကညီစှီၤကျိာ်လၢတဟါညါန့ၣ်လီၤ. တၢ်ဘျုး.